တၢ်လၤကပီၤ မ်ပဘၣ်ယွၤလၢတၢ်ထီကတၢၢ်တက့ၢ်. စံးဘျုးကစၢ်ယွၤဒိၣ်မးန့ၣ်လီၤ. အလီၢ်အိၣ်ဝဲဒၣ်လၢပဘၣ်စံးဘျုးကစၢ်ယွၤလီၤ. ကစၢ်အကလုၢ်ကထါစ့ၢ်ကီးသိၣ်လိပှၤ လၢပကဘၣ်စံးဘျုးစံးထီၣ်ပတြၢၤကစၢ်ယွၤ လံာ်ထါစံးထီၣ် 118 အဆၢဖိ 1 န့ၣ်တဲဝဲဒၣ်, စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤထူလီၤယိာ်လီၤ. ထါစံးထီၣ် 100 အဆၢဖိ 5 န့ၣ်, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤဃၣ်ဃၣ်လီၤ. မ့တမ့ၢ်လၢကစၢ်ယွၤအဃိန့ၣ်, တၢ်မနုၤမးကဲထီၣ်အသးတသ့တန့ၢ်ဘၣ်. အဃိဒီး အလီၢ်အိၣ်ဝဲဒၣ်လၢပဘၣ်စံးဘျုးကစၢ်ယွၤလီၤ. တနံၤညါအံၤ ပကွၢ်ကဒါက့ၤလၢခိၣ်ဃၢၤ, ပကွၢ်ကဒါက့ၤထံကီၢ်တၢ်အိၣ်သး, ပကွၢ်ကဒါက့ၤမူခိၣ်မူလၤတၢ်မၤအသးသ့ၣ်တဖၣ်, အိၣ်ဒီးတၢ်ကီတၢ်ခဲ, အိၣ်ဒီးတၢ်အၢတၢ်သီ, အိၣ်ဒီးတၢ်မၤတံာ်တာ်အကလုာ်ကလုာ်မျိုးမျိုးလီၤ. ဘၣ်ဆၣ် အလီၢ်အိၣ်လၢပဘၣ်စံးဘျုးကစၢ်ယွၤ လၢတနံၤညါအံၤကစၢ်ယွၤတဒုးတုၤပှၤဆူတၢ်ဟးဂူာ်ဟးဂီၤဘၣ်. မ့မ့ၢ်တခီန့ၣ် ကစၢ်ယွၤဆိၣ်ဂ့ၤပာ်မူဒံးပဝဲသ့ၣ်တဖၣ် ဒ်သိးဒီးအလၤကပီၤကအိၣ်ဖျါထီၣ်အဂီၢ်, ပကမူဒီးမၤသကိးတၢ် လၢအဝဲဒၣ်အတၢ်တိာ်သ့ၣ်တဖၣ်အပူၤအဃိန့ၣ်လီၤ. အဃိဒီးတနံၤညါအံၤန့ၣ် ပကမၤလိသကိးကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ဒ်မ့ၢ်ကပပုၢ်ဒ့မုၣ်သရၣ်မုၣ်အဝဲဒၣ်ဖးထီၣ်ဝဲဒၣ်, ဒီးယနာ်လၢကစၢ်အကလုၢ်ကထါတၢ်မ့ၢ်တၢ်တီတတီၤအံၤန့ၣ် ပနၢ်ဟူပူအီၤ, ဒီးပသ့ၣ်ညါအီၤ, တၢ်မၤအသးသ့ၣ်တဖၣ် ပနၢ်ဟူအီၤတလီၢ်လီၢ်တလီၢ်လီၢ်လၢ ပတၢ်အိၣ်မူ လၢပတၢ်မၤလိကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အပူၤစ့ၢ်ကီးန့ၣ်လီၤ. လံာ်ယိၤဟၣ်အဆၢဒိၣ် 2, ပမ့ၢ်ကွၢ်အဆၢဖိ 1 တုၤလၢ 11 န့ၣ် ပကထံၣ်ဘၣ်ဖဲန့ၣ်န့ၣ် မူလၢကၤနါ, ပကစၢ်ခရံာ်နီၢ်ကစၢ်ဒၣ်ဝဲ မၤတၢ်လီၤလး, မၤတၢ်လီၤလး လၢမူလၢကၤနါ, မ့မ့ၢ်လၢ commentary အပူၤဒုးကွဲးဝဲဒၣ် the first miracle, မ့ၢ်ဝဲဒၣ်တၢ်လီၤလးအဆိကတၢၢ်လၢ ကစၢ်ခရံာ်မၤဝဲဒၣ် လၢပှၤဂီၢ်မုၢ်သ့ၣ်တဖၣ်အမဲာ်ညါန့ၣ်လီၤ. ဒီးပထံၣ်ဘၣ် လၢတနံၤညါအံၤ ပဝဲသ့ၣ်တဖၣ်လၢအမ့ၢ်ဝဲဒၣ်ပှၤဂီၢ်မုၢ်, ကစၢ်အဖိမုၣ်ဖိခွါယွၤအပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ် တနံၤညါအံၤ ယနာ်လၢပဆၢမုၢ်လၢ်ဝဲဒၣ်လၢကစၢ်ယွၤကမၤတၢ်လီၤလး လၢပသိးပကျါန့ၣ်လီၤ. ကစၢ်ယွၤကမၤတၢ်လီၤလးလၢပသိးပကျါအဂီၢ်န့ၣ်လီၤ. ယနာ်လၢပဝဲကိးဂၤဒဲးပဆၢမုၢ်လၢ်လီၤ. ဒီးပကွၢ်က့ၤတၢ်အိၣ်သး တၢ်မၤအသးလၢမူလၢကၤနါန့ၣ် ပှၤဂီၢ်မုၢ်သ့ၣ်တဖၣ် ကအီဝဲဒၣ် စပံးထံအဂီၢ်န့ၣ် စပံးထံတအိၣ်ဘၣ်, စပံးထံလၢာ်ကွံာ်ဝဲဒၣ်အသး, တဲဝဲဒၣ် အဝဲသ့ၣ်အစပံးထံတအိၣ်လၢၤဘၣ်, တအိၣ်လၢၤဘၣ် ဆိုတော့ အိၣ်တ့ၢ်ဒၣ် zero လီၤ, တအိၣ်လၢၤဘၣ်. ဒ်န့ၣ်အသိးလီၤ. တနံၤညါအံၤ တၢ်လၢအလိၣ်ဒီးပဝဲသ့ၣ်တဖၣ်အီၤန့ၣ် ပတၢ်မ့ၢ်တၢ်သ့ၣ်တဖၣ်န့ၣ် ပကဘၣ်ပာ်က့ၤဝဲဒၣ် zero ဒ်သိးဒီးကစၢ်ယွၤ ကစၢ်ကမၤတၢ်လီၤလးလၢပတၢ်အိၣ်မူအဂီၢ်. အဃိဒီးမၤကလံာ် ယဖးဘၣ်လံာ်တဘ့ၣ်န့ၣ် တဲဝဲဒၣ် တၢ်လၢတၢ်နာ်န့ၣ် စံးတၢ်န့ၣ်မ့ၢ်တၢ်မနုၤလဲၣ်. တၢ်လၢတၢ်နာ်န့ၣ် တဲဝဲဒၣ် ဖဲလၢပှၤကညီ ဖဲလၢပှၤဟီၣ်ခိၣ်ဖိသ့ၣ်တဖၣ် အ power ကတၢၢ်ဝဲဒၣ်အဆၢကတီၢ် လၢာ်ဝဲဒၣ်အဆၢကတီၢ်န့ၣ် တၢ်နာ်န့ၣ်မ့ၢ်ဝဲဒၣ် တၢ်နာ်န့ၣ်လီၤ. အဲၣ်ဒိးတဲဝဲဒၣ်လၢတၢ်လၢပှၤကူပှၤကညီသ့ၣ်တဖၣ်န့ၣ် ဖဲလၢအဝဲသ့ၣ်အိၣ်ဒီးတၢ်ဂံၢ်တၢ်ဘါ, ဖဲလၢအဝဲသ့ၣ်မၤဝဲသ့ဒီးန့ၢ်အဆၢကတီၢ်န့ၣ် ဂုာ်ကျဲးစၢးဒီးမၤဝဲ, ဂုာ်ကျဲးစၢးဒီးဃုဝဲဒံး မၤဝဲဒံး, ဘၣ်ဆၣ်လၢ man's power end ဖဲလၢအဝဲသ့ၣ်အသဟီၣ် အဝဲသ့ၣ်အစိကမီၤ အဝဲသ့ၣ်မၤတၢ်မနုၤမး တသ့တန့ၢ်လၢၤဘၣ်အဆၢကတီၢ်န့ၣ် တဲဝဲဒၣ်တၢ်နာ်တခါအံၤန့ၣ် ပကတဲဒ်လဲၣ် active တၢ်နာ်တခါအံၤန့ၣ် စးထီၣ်မၤတၢ်လၢအတၢ်အိၣ်မူအပူၤန့ၣ်လီၤ. အဃိဒီး ဒ်သိးဒီး ပကထံၣ်ဘၣ်တၢ်လီၤလး လၢမူးလၢကၤနါ လၢကစၢ်ခရံာ်မၤတၢ်လီၤလးအဂီၢ်ဒ်န့ၣ် တနံၤညါအံၤတၢ်လၢ ပကဘၣ်ပာ်သူၣ်ပာ်သး လၢပတၢ်အိၣ်မူပူၤဒ်န့ၣ်မ့ၢ်ဒၣ် ပတၢ်မ့ၢ်တၢ် ပတၢ်ဆိကမိၣ်လီၤပသး လၢယဂံၢ်ယဘါဆူၣ်သ့ၣ်တဖၣ်, ပတၢ်ဆိကမိၣ်လီၤပသး လၢယမ့ၢ်တၢ်ဒ်အံၤဒ်နုၤသ့ၣ်တဖၣ်အံၤန့ၣ် တနံၤညါအံၤ ပကဘၣ်မၤရှဲလဲကွံာ်အီၤခဲလၢာ် ဒီးပကဘၣ်အးလီၤပသးလၢကစၢ်ယွၤအစုပူၤမးဒီး တနံၤညါကစၢ်ယွၤမၤတၢ်လီၤလိၢ်လီၤလး လၢပတၢ်အိၣ်မူ လၢပဟံၣ်ပူၤဃီပူၤ, လၢပဒူသဝီ, လၢပထံပကီၢ်အံၤအပူၤ ကသ့ကန့ၢ်ဝဲဒၣ်န့ၣ်လီၤ. တၢ်တခါအံၤမ့ၢ်ဝဲဒၣ် တၢ်ကတိၤလၢညါ, တၢ်ကတိၤလၢညါ လၢပပာ်ဖျါထီၣ်ဝဲဒၣ်ကစၢ်ယွၤအတၢ်မ့ၢ်တၢ် လၢတနံၤညါအံၤ မူးလၢကၤနါ ထံဆူစပံးထံ, ထံဆူစပံးထံ. အဃိသတးန့ၣ်ဒီး တနံၤညါအံၤန့ၣ် ကစၢ်လၢပဘါအီၤတဂၤအံၤန့ၣ် အဝဲဒၣ် ဆီတလဲဝဲဒၣ်ထံဆူစပံးထံအံၤ မ့ၢ်သ့န့ၣ် ယနာ်လၢတနံၤညါအံၤ တၢ်ကီတၢ်ခဲလၢအဘၣ်ပှဲၤသ့ၣ်တဖၣ်န့ၣ် ကစၢ်ယွၤမၤန့ၢ်ပှၤတန့ၢ်တသ့ဘၣ်န့ၣ် တအိၣ်နီတမံၤဘၣ်. တၢ်ကီတၢ်ခဲလၢတနံၤညါပဘၣ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်န့ၣ် အိၣ်ဝဲဒၣ်အလွဲၢ်အကလုာ်ကလုာ်မျိုးမျိုးလီၤ. အိၣ်ဝဲဒၣ်အလွဲၢ်အကလုာ်ကလုာ်မျိုးမျိုး. ဘၣ်ဆၣ် ကစၢ်အကလုၢ်ကထါတၢ်မ့ၢ်တၢ်တီ ဖဲလၢလံာ်ယိၤဟၣ်အဆၢဒိၣ် 2 အဆၢဖိ 9 န့ၣ် ပမ့ၢ်ကွၢ်န့ၣ် တဲဝဲဒၣ်, ဒီးမူခိၣ်တဂၤ လ့ၣ်ကွၢ်ထံလၢအကဲထီၣ်စပံးထံန့ၣ်, ဒီးမ့ၢ်အဟဲလၢလဲၣ်လၢလဲၣ်န့ၣ် တသ့ၣ်ညါဘၣ်ဝဲဘၣ်. မ့မ့ၢ်အခ့အပှၤလၢအဘျၢၣ်ထံတဖၣ်န့ၣ် သ့ၣ်ညါဝဲလီၤ. ဒီးမူခိၣ်တဂၤကိးတလးမူးပိာ်ခွါဒီးစံးဘၣ်အီၤ, ပှၤခဲလၢာ်ပာ်လီၤဆိစပံးထံလၢအဂ့ၤ, ဒီးတုၤပှၤအီဘျဲအီဝဲဒီး လၢအဘျါတမံၤလီၤ. မ့မ့ၢ်နဲဒၣ်အံၤ, နပာ်ပာ်စပံးထံလၢအဂ့ၤ တုၤခဲကနံၣ်အံၤလံ. ယ့ၣ်ၡူးမၤတၢ်လီၤလးအခီၣ်ထံးအံၤ လၢကၤနါဘၣ်ဃးဒီးကၤလံၤလါ, ဒီးလီၣ်ဖျါထီၣ်အလၤကပီၤ, ဒီးအပျဲၢ်ဘီၣ်နာ်အီၤလီၤ. တၢ်လၢစပံးထံ, စပံးထံန့ၣ် ဒ်သိးဒီးကကဲထီၣ်ဝဲဒၣ်စပံးထံလၢအဘဲ အိၣ်ဒီးအဝံၣ်အသိ, ဒီးအထူးအစီအဂီၢ်န့ၣ်, ပှၤလၢအအီ wine သ့ၣ်တဖၣ်, ပှၤလၢအအီစပံးထံသ့ၣ်တဖၣ်န့ၣ် သ့ၣ်ညါဝဲလီၤ. အဝဲနဘၣ်ပာ်အီၤနံၣ်အါမး, နံၣ်အါလံၤလံၤ ဘဲလံၤလံၤ, နံၣ်အါလံၤလံၤ ဝံၣ်လံၤလံၤ, အပှ့ၤဒိၣ်လံၤလံၤ. ဘၣ်ဆၣ်န့ၣ်တနံၤညါအံၤ လၢတၢ်တဖျးမဲာ်ဖိအတီၢ်ပူၤန့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲဆီတလဲဝဲဒၣ်, တလိၣ်န့ၢ်ဆိးဘၣ်, တလိၣ်နံၣ်ယံာ်ယံာ်ထၢထၢဘၣ်, တလိၣ်တၢ်ဆၢကတီၢ်အါအါဘၣ်. ခီဖျိလၢကစၢ်အစိကမီၤအဃိဒီး ထဲဒၣ်တၢ်ဆၢကတီၢ်တစိၢ်ဖိ, တၢ်ဆၢကတီၢ်တဘျးဖိန့ၣ် ကစၢ်ခရံာ်အဝဲဒၣ်ဆီတလဲဝဲဒၣ်ဆူ စပံးထံလၢအဘဲတကလုာ်အံၤန့ၣ် သ့ဝဲဒၣ်န့ၣ်လီၤ. အဃိသတးဒီးတနံၤညါအံၤ တၢ်ဂ့ၢ်လၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒီးမၤလိသကိး လၢဆၢကတီၢ်နၣ်ရံၣ်ခဲအံၤန့ၣ်မ့ၢ်ဒၣ် ယွၤန့ၣ်ဂ့ၤဝဲထီဘိလီၤ. ယွၤန့ၣ်ဂ့ၤဝဲထီဘိလီၤ. တနံၤအံၤကစၢ်ယွၤလၢပဘါအီၤတဂၤအံၤန့ၣ်မ့ၢ်ကစၢ်လၢအဂ့ၤန့ၣ် ပမ့ၢ်ကွၢ်လၢလံာ်စီဆှံဒီတဘ့ၣ်ညါအပူၤန့ၣ် ပထံၣ်ဘၣ် ကစၢ်ယွၤအတၢ်မ့ၢ်တၢ်သ့ၣ်တဖၣ်, ဒီးမ့ၢ်အနီၢ်ကီၢ်လီၤ. မ့ၢ်ဝဲတီဝဲလၢကစၢ်လၢပဘါအီၤတဂၤအံၤမ့ၢ်ကစၢ်လၢအဂ့ၤန့ၣ်လီၤ. တနံၤအံၤကစၢ်လၢအဂ့ၤတဂၤအံၤန့ၣ် ပပလၢၢ်ဘၣ်အီၤ, မ့တမ့ၢ်ဒီး ပထံၣ်ဘၣ်အီၤ, ပမၤလိဘၣ်အီၤ, ဒီးပသ့ၣ်ညါဘၣ်အဂ့ၢ်ဒ်လဲၣ်န့ၣ် တနံၤညါအံၤကစၢ် မ့ၢ်ကစၢ်လၢအသ့ၣ်ညါတၢ်ခဲလၢာ်လီၤ. ကစၢ်လၢပဘါအီၤန့ၣ် မ့ၢ်ကစၢ်လၢအသ့ၣ်ညါတၢ်ခဲလၢာ်လီၤ. ဒီးပမ့ၢ်ကွၢ်လၢ 1 ကရံၣ်သူး 2:10-11, 2 ဆၢဖိ 10, 11 န့ၣ် ပကထံၣ်ဘၣ် ဒ်န့ၣ်အသိး အိၣ်လၢတၢ်လီၢ်ကိးတီၤဒဲးလီၤ. အိၣ်လၢတၢ်လီၢ်ကိးတီၤဒဲး, ဖဲပအိၣ်ဆိးတၢ်အလီၢ်တပူၤလၢ်လၢ်န့ၣ် တနံၤညါအံၤကစၢ်အိၣ်ဝဲဒၣ် လၢကမၤစၢၤပှၤန့ၣ်လီၤ. ဒီးပမ့ၢ်ကွၢ်လၢလံာ်ထါစံးထီၣ်ပတြၢၤ 139 အဆၢဖိ 7 န့ၣ် ပမ့ၢ်လဲၤဖဲလဲၣ်ဂ့ၤဖဲလဲၣ်ဂ့ၤန့ၣ် ကစၢ်အိၣ်ဝဲဒၣ်န့ၣ်လီၤ. ဒီးတၢ်အသီတဘီလၢပသ့ၣ်ညါဘၣ်န့ၣ်မ့ၢ်ဝဲဒၣ် ကစၢ်န့ၣ် မ့ၢ်ကစၢ်လၢအသ့တၢ်လၢာ်လီၤ. ကစၢ်န့ၣ်မ့ၢ်ကစၢ်လၢအသ့တၢ်လၢာ်လီၤ. လံာ် 1 မိၤၡ့ အဆၢဒိၣ် 1 အဆၢဖိ 2 န့ၣ် ထဲ အတၢ်ကတိၤ, ထဲအကလုၢ်ကထါအဃိန့ၣ်ဒီး တၢ်ကဲထီၣ်အသးန့ၣ်လီၤ. အဃိဒီးတနံၤညါအံၤ ပမ့ၢ်ကွၢ်က့ၤ ကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်ကစၢ်လၢအဂ့ၤဝဲထီဘိလီၤန့ၣ် လၢပတၢ်အိၣ်မူတၢ်လဲၤခီဖျိသ့ၣ်တဖၣ်အပူၤစ့ၢ်ကီးန့ၣ် ပမ့ၢ်က့ၤဂံၢ်ထီၣ်ဒွးထီၣ်က့ၤ, ပမ့ၢ်က့ၤဆိကမိၣ်ဒီး ပမ့ၢ်က့ၤပလၢၢ်က့ၤ, ပကထံၣ်ဖျါဝဲဒၣ်ဖျိဖျိဖျါဖျါ လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. အဃိဒီး ကစၢ်ယွၤလၢပဘါအီၤတဂၤအံၤ အဝဲဒၣ် ပကတဲဒ်လဲၣ် အတၢ်ဂ့ၤတၢ်ဝါသ့ၣ်တဖၣ် ဂ့ၤဝဲထီဘိလီၤန့ၣ် ပမ့ၢ်က့ၤကွၢ်လၢပတၢ်အိၣ်မူန့ၣ် ပကထံၣ်ဘၣ်ဒ်လဲၣ်န့ၣ် တၢတဘီန့ၣ် ပကထံၣ်ဘၣ် ကစၢ်န့ၣ် မ့ၢ်ကစၢ်တဂၤလၢအဂ့ၤလၢပဖီခိၣ်ခီဖျိလၢ သူၣ်ကညီၤသးကညီၤပှၤန့ၣ်လီၤ. ကစၢ်န့ၣ် မ့ၢ်ကစၢ်လၢအဂ့ၤလၢပဖီခိၣ်ထီဘိတဘိယူၢ်ဃီ ခီဖျိလၢအဝဲဒၣ်အိၣ်ဒီးတၢ်သူၣ်ကညီၤသးကညီၤပှၤသ့ၣ်တဖၣ်န့ၣ်လီၤ. မ့တမ့ၢ်လၢကစၢ်သူၣ်ကညီၤသးကညီၤပှၤအဃိန့ၣ် တနံၤညါအံၤ လီၤတံၢ်လီၤ. ပကတုၤဆူတၢ်ဟးဂူာ်ဟးဂီၤခဲလၢာ်လီၤ. ခီဖျိလၢကစၢ် သူၣ်ကညီၤသးကညီၤပှၤသ့ၣ်တဖၣ်အဃိဒီး ပအိၣ်မူဘၣ် တုၤလီၤလၢတနံၤညါအံၤ, တုၤလီၤလၢဆၢကတီၢ်နၣ်ရံၣ်ခဲအံၤ လၢယွၤအလၤကပီၤ ကအိၣ်ဖျါထီၣ်အဂီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်လၢ လံာ်ဧ့ၤဘြံၤ အဆၢဒိၣ် 4 အဆၢဖိ 15, လံာ်ဧ့ၤဘြံၤ အဆၢဒိၣ် 4 အဆၢဖိ 15 တဲဝဲဒၣ်, အဂ့ၢ်ဒ်အံၤ, ပအိၣ်ဒီးပှၤလုၢ်တၢ်အခိၣ်လၢအသးကညီၤ, ပဂံၢ်စၢ်ဘါစၢ်တသ့ဘၣ်န့ၣ် တမ့ၢ်ဘၣ်. မ့ၢ်အဘၣ်တၢ်လ့ပစီကိးမံၤဒဲး, ဒ်ပဝဲအသိးန့ၣ်ဘၣ်ဆၣ်ဒီး အတၢ်ဒဲးဘးတအိၣ်ဘၣ်. တနံၤညါအံၤ ကစၢ်ယွၤလၢပဘါအီၤတဂၤအံၤန့ၣ် အသးကညီၤတၢ် တသ့ဘၣ်န့ၣ်တမ့ၢ်ဘၣ်. မ့ၢ်ကစၢ်လၢလီၤတံၢ်လီၤ. အိၣ်ဒီးတၢ်သူၣ်ကညီၤသးကညီၤပှၤသ့ၣ်တဖၣ်. အဃိဒီး တနံၤညါအံၤ တၢ်လဲၤခီဖျိ ကွၢ်ဆၢၣ်မဲာ် တၢ်ဟဲဘၣ်ဒိဘၣ်ထံးပှၤတဘျီဘျီ ဒီးတၢ်လဲၤခီဖျိသ့ၣ်တဖၣ် လၢတၢ်ကီတၢ်ခဲအဆၢကတီၢ်န့ၣ် မ့တမ့ၢ်လၢကစၢ်သးကညီၤပှၤသ့ၣ်တဖၣ်အဃိန့ၣ် ပကတုၤဆူတၢ်ဟးဂူာ်ဟးဂီၤယံာ်တ့ၢ်လံဘၣ်ဆၣ်တနံၤညါအံၤ ခီဖျိလၢကစၢ်အိၣ်ဒီးတၢ်သးကညီၤပှၤသ့ၣ်တဖၣ်အဃိဒီး ပတတုၤဆူတၢ်ဟးဂူာ်ဟးဂီၤဘၣ်. သတးဒီးပအိၣ်မူဘၣ် တုၤလီၤလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. တၢ်ဂ့ၢ်တမံၤအံၤ မ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤပှၤလၢမ့ၢ်ကစၢ်လၢပဘါအီၤတဂၤအံၤန့ၣ် မ့ၢ်ကစၢ်လၢအဂ့ၤဝဲဒၣ် ထီဘိတဘိယူၢ်ဃီန့ၣ်လီၤ. တမ့ၢ်ထဲသးကညီၤပှၤလၢအပူၤကွံာ်ဘၣ်. တမ့ၢ်သးကညီၤပှၤလၢအခဲအံၤဘၣ်. အဝဲဒၣ်အတၢ်သးကညီၤသ့ၣ်တဖၣ်ကမ့ၢ်ဝဲဒၣ် လီၤစိၤလီၤထီန့ၣ်လီၤ. ဒီးတၢ်အသီတဘီ, တၢ်ခံဘီတဘီလၢပမၤလိန့ၢ်ဘၣ်န့ၣ် မ့ၢ်တၢ်မနုၤလဲၣ်န့ၣ် အဝဲဒၣ် အတၢ်မၤတၢ်လီၤလးအစိကမီၤ, အဝဲဒၣ်မၤတၢ်လီၤလးအစိကမီၤ, ကစၢ်န့ၣ်မ့ၢ်ကစၢ်လၢအဂ့ၤ ထီဘိတဘိယူၢ်ဃီ ခီဖျိလၢမၤတၢ်လီၤလးအစိကမီၤသ့ၣ်တဖၣ် လၢပထံၣ်ဖျါပပလၢၢ်ဘၣ်လၢပတၢ်အိၣ်မူပူၤအဃိန့ၣ်လီၤ. အါဒၣ်တၢ်တက့ၢ် တၢ်အိၣ်မူတၢ်လဲၤကျဲသ့ၣ်တဖၣ်အပူၤန့ၣ် ပဆိကမိၣ် ပလဲၤတၢ်လၢပဂံၢ်ပဘါသ့, ဒီးပလဲၤတၢ်လၢပတၢ်ဆိကမိၣ်သ့ၣ်တဖၣ်န့ၣ်လီၤ. ဘၣ်ဆၣ်တန့ၢ်ဘၣ်, ဘၣ်ဆၣ်တန့ၢ်ဘၣ်. ပကဘၣ်လဲၤသကိးတၢ်လၢကစၢ်ယွၤအဂံၢ်အဘါ, ပကဘၣ်တိဖျိတၢ်ကီတၢ်ခဲသ့ၣ်တဖၣ် လၢကစၢ်ယွၤအစိကမီၤလီၤ. ပှၤလၢအလဲၤတၢ် ဒီးကစၢ်ယွၤ လၢအမ့ၢ်ဝဲဒၣ် စီၤနိအၤ, ခီဖျိလၢစီၤနိအၤ မ့ၢ်ဟံၣ်ခိၣ်တဂၤ, ခီဖျိလၢစီၤနိအၤ မ့ၢ်ပှၤတဂၤလၢအလဲၤတၢ်ဒီးကစၢ်ယွၤလၢအတၢ်အိၣ်မူအဃိန့ၣ်ဒီး ပထံၣ်ဘၣ်လၢအဝဲမ့ၢ်ဂ့ၤ, အဖိမ့ၢ်ဂ့ၤ, ဒီးဒူၣ်ဖိထၢဖိမ့ၢ်ဂ့ၤ, ပှၤခဲလၢာ်အံၤန့ၣ် ပူၤဖျဲးလၢတၢ်အၢတၢ်သီတၢ်စံၣ်ညီၣ် ဒီးမၤန့ၢ်ဝဲဒၣ်တၢ်အုၣ်က့ၤခီၣ်က့ၤ လၢကစၢ်အအိၣ်န့ၣ်လီၤ. အဃိဒီးတနံၤညါအံၤ ပလဲၤတၢ်လၢပဂံၢ်ပဘါတသ့တန့ၢ်ဘၣ်. အဃိဒီးဒ်မ့ၢ်ကယတဲတ့ၢ်လံလၢတၢ်ကတိၤလၢညါလီၤ, ပဘၣ်မၤစှၤလီၤက့ၤ ပတၢ်မ့ၢ်တၢ် လၢအမ့ၢ်ပဆိကမိၣ်လီၤပသးလၢပတၢ်မနုၤမနုၤသ့ၣ်တဖၣ်အံၤန့ၣ် ပကဘၣ်ပာ်က့ၤအီၤတုၤလၢ zero, ပကဘၣ်ပာ်တုၤလၢအခံဒး ဒ်သိးဒီးကစၢ်မၤတၢ်လီၤလးလၢပတၢ်အိၣ်မူပူၤကန့ၢ်အဂီၢ်. ပမ့ၢ်ကွၢ်လၢစီၤနိအၤ, အဝဲဒၣ်မ့ၢ်ပှၤတဂၤလၢ အတီဒီးကစၢ်ယွၤ, မ့ၢ်ပှၤတဂၤလၢအလဲၤတၢ်ဒီးကစၢ်ယွၤ, အဃိသတးန့ၣ် ကစၢ်မၤတၢ်လီၤလးလၢအဝဲသ့ၣ်အဂီၢ်သ့ဒီးန့ၢ်ဝဲဒၣ်န့ၣ်လီၤ. ဒ်န့ၣ်အသိးလီၤ. ပှၤလၢအလဲၤတၢ်ဒီးကစၢ်ယွၤ, ပှၤလၢသးတီဒီးကစၢ်ယွၤ, စီၤယိၤဘးအတၢ်အိၣ်မူစ့ၢ်ကီးန့ၣ် အဝဲဒၣ် လၢကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ် အဝဲဒၣ်ပာ်လီၤကွံာ်အတၢ်မ့ၢ်တၢ် လၢအခံဒးလီၤ. မ့မ့ၢ်ဒၣ်ကယၢၤ ပှၤထူးပှၤတီၤတဂၤ, မ့မ့ၢ်ဒၣ်ကယၢၤပှၤလၢအအိၣ်ဒီးတၢ်ဖိတၢ်လံၤ, ပှၤလၢအအိၣ်ဒီးကုၢ်ပှၤ, ပှၤလၢအအိၣ်ဒီးပှၤမၤသကိးတၢ်, ပှၤလၢအအိၣ်ဒီးဆီၣ်ကရၢၢ်သ့ၣ်တဖၣ်ဒၣ်ကယၢၤန့ၣ် လၢကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ် အဝဲဒၣ်ပာ်လီၤ အတၢ်မ့ၢ်တၢ်တုၤလၢ တၢ်အဒးလီၤ, တၢ်အခံဒး, ဒီးလၢခံကတၢၢ်န့ၣ်ဒီး ကစၢ်ယွၤအလၤကပီၤကအိၣ်ဖျါထီၣ်, ဒီးကစၢ်ယွၤမၤတၢ်လီၤလိၤလီၤလး ဒိးန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤခံဆး. အဃိဒီးတနံၤညါအံၤ တၢ်ဂ့ၢ်ခံဘီတဘီလၢအသိၣ်လိပှၤန့ၣ် ကစၢ်ယွၤန့ၣ်ဂ့ၤဝဲဒၣ်ထီဘိတဘိယူၢ်ဃီလီၤ. ဒီးခီဖျိလၢအဝဲဒၣ်မၤတၢ်လီၤလး စိကမီၤသ့ၣ်တဖၣ်အံၤအဃိန့ၣ် တနံၤညါအံၤ ပပလၢၢ်ဘၣ်နီၢ်နီၢ်လၢကစၢ်ယွၤန့ၣ် မ့ၢ်ကစၢ်လၢအဂ့ၤဝဲဒၣ်န့ၣ်လီၤ. ဒီးသၢဘီတဘီဒီးအကတၢၢ်တဘီလီၤ. သၢဘီတဘီဒီးအကတၢၢ်တဘီလီၤ. ကစၢ်ယွၤန့ၣ် ဂ့ၤဝဲဒၣ်ထီဘိတဘိယူၢ်ဃီလီၤ. မ့ၢ်အဂ့ၢ်ဒ်လဲၣ်, အတၢ်အဲၣ်ဖျါဝဲဒၣ်ကိးနံၤဒဲး လၢပတၢ်အိၣ်မူအပူၤန့ၣ်လီၤ. ကစၢ်ယွၤအတၢ်အဲၣ်ဖျါဝဲဒၣ် ကိးနံၤဒဲးလၢပတၢ်အိၣ်မူအပူၤန့ၣ်လီၤ. ကစၢ်ယွၤအတၢ်အဲၣ် တမ့ၢ်တၢ်အဲၣ်ယိယိဘၣ်. ကစၢ်ယွၤအတၢ်အဲၣ် ဆူပဝဲပှၤဟီၣ်ခိၣ်ဖိသ့ၣ်တဖၣ်အံၤန့ၣ် မ့ၢ်တၢ်အဲၣ်လၢအလီၤညွံးလီၤဘဲတသ့တန့ၢ်နီတဘျီဘၣ်. ကစၢ်ယွၤအတၢ်အဲၣ်လၢပဖီခိၣ်န့ၣ် မ့ၢ်တၢ်အဲၣ်လၢအလၢပှဲၤဒီးတၢ်ခဲလၢာ်လီၤ. အဃိဒီး တနံၤညါအံၤ ဒ်သိးဒီးပကမၤန့ၢ်ကစၢ်ယွၤအတၢ်အဲၣ်အီၤန့ၣ် လိၣ်ဒၣ်ထဲတမံၤလီၤ. မ်ပကမ့ၢ်ပှၤသ့ၣ်တဖၣ်လၢ ပာ်လီၤပသးအတၢ်မ့ၢ်တၢ်သ့ၣ်တဖၣ် လၢတၢ်အခံဒး ဒ်သိးဒီးကစၢ်ယွၤမၤတၢ်လီၤလးလၢပတၢ်အိၣ်မူပူၤကန့ၢ်အဂီၢ်န့ၣ်တက့ၢ်. အတၢ်အဲၣ်ဒုးတဆီတလဲဘၣ်, အတၢ်အဲၣ် ကယွၤလီၤဝဲဒၣ်ထီဘိတဘိယူၢ်ဃီလၢပဂီၢ်လီၤ. ဘၣ်ဆၣ် နမ့မ့ၢ်ပှၤတဂၤလၢပာ်ထီၣ်ထီအသး, နမ့မ့ၢ်ပှၤတဂၤလၢဆိကမိၣ်လီၤ ဆိကမိၣ်ဒိၣ်လီၤနသး, နမ့မ့ၢ်ပှၤတဂၤလၢနာ်နံၤလီၤနဂံၢ်နဘါသ့ၣ်တဖၣ်အဃိန့ၣ် တနံၤညါအံၤ ကစၢ်ယွၤအတၢ်အဲၣ်လၢအယွၤလီၤဝဲဒၣ်အံၤန့ၣ် ကလဲၤပူၤကွံာ်ဝဲဒၣ်လၢနအိၣ်န့ၣ်လီၤ. ဘၣ်ဆၣ်နမ့မ့ၢ်ပှၤတဂၤလၢအိၣ်ဒီးတၢ်ဆီၣ်လီၤသး, နမ့မ့ၢ်ပှၤတဂၤလၢပာ်ကစၢ်လၢနီၣ်ဂံၢ်တၢ, နမ့မ့ၢ်ပှၤတဂၤလၢ မူဒ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီနီၢ်နီၢ်အသိးဒုန့ၣ် တနံၤညါအံၤ ယွၤအတၢ်အဲၣ်လၢအယွၤလီၤသ့ၣ်တဖၣ် ကမ့ၢ်ဝဲဒၣ်လၢနဂီၢ်န့ၣ်လီၤ. အဃိဒီး တနံၤညါအံၤ တၢ်ဂ့ၢ်ဖိအိၣ်ဒၣ်သၢဘီလီၤ. တၢတဘီန့ၣ် တၢ်ဂ့ၢ်အခိၣ်တီဒုန့ၣ်မ့ၢ်ဝဲဒၣ် ယွၤန့ၣ်ဂ့ၤဝဲထီဘိလီၤ. ယွၤန့ၣ်ဂ့ၤဝဲထီဘိလီၤ. တၢတဘီန့ၣ် ပသ့ၣ်ညါဘၣ်ခီဖျိလၢအဝဲဒၣ်အတၢ်သးကညီၤပှၤ, ပာ်မူပှၤတုၤလၢတနံၤညါအံၤန့ၣ် မ့ၢ်ဒၣ်အတၢ်သးကညီၤပှၤအဃိလီၤ. ခံဘီတဘီန့ၣ် ကစၢ်ယွၤန့ၣ်ဂ့ၤဝဲလီၤန့ၣ် ထံၣ်ဘၣ်အဝဲဒၣ် တၢ်မၤတၢ်လီၤလးအစိကမီၤသ့ၣ်တဖၣ် လၢပပလၢၢ်ဘၣ်လၢပတၢ်အိၣ်မူပူၤလီၤ. ပယီၤတဲဝဲဒၣ် ဘာမဆိုဖြစ်သွားနိုင်တဲ့ လောကကြီးမှာ, ဘၣ်ဆၣ်သနာ်က့ဒီး ကစၢ်ယွၤလၢမ့ၢ်ပပၢ်အံၤန့ၣ် အဝဲဒၣ် တဒုးတူၢ်ပှၤလၢတၢ်ဟးဂူာ်ဟးဂီၤဘၣ်, ကျၢၢ်ဘၢဃာ်ပှၤလၢအဒံးဆ့, ဒီး ကတီၤဖိဒီးကတီၤဖးဒိၣ် လၢဒီတဒၢဟးပှဲၤသ့ၣ်တဖၣ်, ဒီးကွၢ်လီၤပှၤထီဘိတဘိယူၢ်ဃီ, ဒီးသၢဘီတဘီဒီးအကတၢၢ်တဘီန့ၣ် ကစၢ်ယွၤန့ၣ်ဂ့ၤဝဲထီဘိလီၤ. မ့ၢ်အဂ့ၢ်ဒ်လဲၣ်န့ၣ် အတၢ်အဲၣ်ဖျါဝဲဒၣ်ကိးနံၤဒဲးလၢပတၢ်အိၣ်မူပူၤအဃိန့ၣ်လီၤ. အဃိဒီး တနံၤအံၤကစၢ်ယွၤအကလုၢ်ကထါလၢသိၣ်လိပှၤ မ့ၢ်ကလၢလံာ်ယိၤဟၣ် အဆၢဒိၣ် 2, လံာ်ယိၤဟၣ်အဆၢဒိၣ် 2 အဆၢဖိ 7 ဒီး 8 န့ၣ်, ဒီးယ့ၣ်ၡူးစံးဘၣ်အီၤ, မၤပှဲၤသပၢၤလၢထံတက့ၢ်. ဒီးအဝဲသ့ၣ်မၤပှဲၤပၢၢ်လၢအခိၣ်ဒူလီၤ. ဒီးစံးဘၣ်အီၤ, ခဲကနံၣ်အံၤဘျၢန့ၣ်, ဒီးလဲၤစိာ်ဆူမူခိၣ်တဂၤန့ၣ်တက့ၢ်. ဒီးလဲၤစိာ်ဝဲလီၤ. ဖဲလၢနသပၢၤကလီအဆၢကတီၢ်န့ၣ်ဒီး ကစၢ်ခရံာ်ကမၤပှဲၤက့ၤန့ၢ်နၤလၢအကလုၢ်, ခီဖျိလၢတနံၤညါအံၤတၢ်ဆိၣ်ဂ့ၤအလၢပှဲၤသ့ၣ်တဖၣ်, ဒီးတနံၤညါအံၤတၢ်လၢအိၣ်က့ၤလၢနပူၤန့ၣ် ကမ့ၢ်တၢ်လၢအဝံၣ်ဝဲဘဲဝဲ, ဒီးဂ့ၤန့ၢ်ဒံးတၢ်အိၣ်မူလၢအပူၤကွံာ်, ဒီးနကမ့ၢ်နီၢ်ကီၢ်ပှၤတဂၤလၢပာ်ဖျါထီၣ်ကစၢ်ယွၤအလၤကပီၤ လၢတၢ်အိၣ်မူအပူၤန့ၣ်လီၤန့ၣ်မ့ၢ်ဒၣ် တနံၤညါအံၤ ပဟ့ၣ်ခီဟ့ၣ်နီၤ ဒီးပပာ်ဖျါထီၣ်ကစၢ်ယွၤလၢပဘါအီၤတဂၤအံၤန့ၣ် ဂ့ၤဝဲဒၣ်ထီဘိတဘိယူၢ်ဃီန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး, ဒီးတနံၤညါအံၤ ဒီးဆူညါတၢ်အိၣ်မူ လၢပကလဲၤခီဖျိန့ၣ် မ်ပကမ့ၢ်ကစၢ်အဖိမုၣ်ဖိခွါတံၢ်နီၢ်သ့ၣ်တဖၣ်လၢ ပလၢၢ်ဘၣ်ကစၢ်ယွၤ မ့ၢ်ကစၢ်လၢအဂ့ၤတဂၤ လၢပတၢ်အိၣ်မူပူၤထီဘိတဘိယူၢ်ဃီတက့ၢ်န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါ ဒီးမ့ၢ်တၢ်ကတိၤ ဆၢဂ့ၤဆၢဝါ လၢဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ.